တနံၤညါအံၤ ယကတဲပၠးထံကီၢ်တဘ့ၣ်န့ၣ် အမံၤလၢ Niger မ့ၢ်နီၤ, အိၣ်ဝဲဒၣ်လၢ Africa န့ၣ်, ထံကီၢ်ဝဲအံၤန့ၣ် ကဲဝဲထံကီၢ်တဘ့ၣ်လၢ အကဲဝဲ landlocked country အခီမီ တအိၣ်ဝဲဒၣ်လၢပီၣ်လဲၣ်ပူၤဒီးပီၣ်လဲၣ်, ဘၣ်ဆၣ်သနာ်က့ ကဲဝဲထံကီၢ်တဘ့ၣ်လၢထူးတီၤဝဲဒၣ်လၢ uranium, တၢ်လၢ uranium န့ၣ် ပှၤတ့ဝဲဒၣ် nuclear bomb သ့ၣ်တဖၣ်, atomic bomb သ့ၣ်တဖၣ်မ့ၢ်နီၤ. အဃိဒီးလၢအပူၤကွံာ်ဝဲဒၣ် July 26 သီန့ၣ် အဝဲသုးန့ၣ်ဟံးဝဲဒၣ်စိဒါကမီၤ, ဒီးဖီၣ်ဝဲဒၣ်ကီၢ်ခိၣ်လီၤ. အဃိန့ၣ်ဒီး လၢတၢ်ဂ့ၢ်ဝဲအဃိန့ၣ်ဒီး ထံကီၢ်လၢတၢ်ကိၢ်တၢ်ဃၢၤသ့ၣ်တဖၣ်န့ၣ် ပျံၤတၢ်ဒိၣ်မး, ဒီးထံကီၢ်လၢတၢ်ကိၢ်တၢ်ဃၢၤသ့ၣ်တဖၣ်န့ၣ် ခီမီန့ၣ် ဘၣ်ယိၣ်ဝဲဒၣ်လၢ ခီဖျိတၢ်စိတၢ်ကမီၤန့ၣ် လဲၤတုၤဝဲဒၣ်လၢသုးသ့ၣ်တဖၣ်တုၤပူၤန့ၣ်ဒီး ဘၣ်ယိၣ်ဝဲဒၣ်လၢထံကီၢ်ဝဲအံၤန့ၣ် ကတ့ထီၣ်ဝဲ nuclear bomb မ့ၢ်ဂ့ၤ, ဒီးမ့တမ့ၢ်န့ၣ် ကဆါန့ၢ်ဝဲဒၣ် ခီမီန့ၣ် uranium သ့ၣ်တဖၣ် ထံကီၢ်လၢအမၤသကိးတၢ်ဒီး ဒ်လီၤဆီဒၣ်တၢ်သိး Russia မ့ၢ်ဂ့ၤမး. အဃိန့ၣ် အခဲခဲန့ၣ် ကဲဝဲတၢ်ဂ့ၢ်ကီဖးဒိၣ်လၢ Africa မးနီၤ. အဝဲန့ၣ် ပှၤတနီၤနီၤန့ၣ် တဲဝဲဒၣ်လၢ ခီမီန့ၣ် တၢ်ဒုးတၢ်ယၤမ့ၢ်ကဲထီၣ်န့ၣ် ပၢၢ်တုၤဒၣ်လဲာ်လၢ ကမၤသးဒီး Ukraine မး. အဃိန့ၣ် တၢ်လၢ Niger န့ၣ် ထံကီၢ်ဝဲန့ၣ် တမ့ၢ်လၢထံကီၢ်လၢအလဲၤထီၣ်လဲၤထီဘၣ်, တမ့ၢ်ထံကီၢ်လၢအဒိၣ်ထီအံၤဘၣ်. ဘၣ်ဆၣ်သနာ်က့ ထံကီၢ်တဘ့ၣ်လၢ ဒ်သိးယတဲမုၢ်ကီး အိၣ်ဒီးတၢ်ထူးတၢ်တီၤတခါ ကိးလၢ uranium န့ၣ် အိၣ်လၢကီၢ်န့ၣ်. အဃိန့ၣ်ဒီး တၢ်ဝဲအံၤန့ၣ် လၢအပူၤကွံာ်န့ၣ် ထံကီၢ်ဝဲန့ၣ် ဘၣ်ဃးလၢ Russia ကိးဝဲဒၣ်သုးတူၢ်ငါ ကိးဝဲဒၣ်လၢ Wagner သ့ၣ်တဖၣ်န့ၣ် လဲၤအိၣ်ဝဲဒၣ်ထံကီၢ်အပူၤန့ၣ် လဲၤမၤစၢၤတၢ်ဒီဒူၣ်လီၤ. အဝဲန့ၣ်မ့ၢ်နီၤ လဲၤမၤစၢၤတၢ် လဲၤဟံးဝဲတၢ်ရ့လိာ်မုာ်လိာ်ဝဲလီၤအိၣ်လီၤ. ဒီးထံကီၢ်ဝဲန့ၣ်စ့ၢ်ကီးန့ၣ်န့ၣ် အဝဲန့ၣ် အိၣ်ဒၣ်လၢ USA အတၢ်ကွၢ်ကွၢ်စၢၤအပူၤထီဘိလီၤ. မ့ၢ်ဝဲလၢထံကီၢ်တဘ့ၣ်လၢအဝဲအိၣ်ဒီးတၢ် ပတဲလၢအိၣ်လၢ uranium အဃိန့ၣ်ဒီး ပှၤတအဲၣ်ဒိးလၢ uranium န့ၣ် ကဆါန့ၢ်ထံဂၤကီၢ်ဂၤဘၣ် ဒီးကဘၣ်ဖဲကီၢ်ပူၤလီၤ. န့ၣ်မ့ၢ်နီၤ. အဃိန့ၣ် တုၤမ့ၢ်လၢတၢ် အဝဲသုးဟံးတၢ်စိတၢ်ကမီၤန့ၣ် ဘၣ်ဃးလၢကျိၣ်စ့လၢဘၣ်ဃးလၢအမဲရကၤ အဝဲဒၣ်ပကိးလၢ အဝဲဒၣ်ကိးဝဲဒၣ် asset ဘၣ်ဃးလၢအမဲရကၤန့ၣ် ပျဲယသ့ခဲလၢာ်လီၤ ခဲခဲန့ၣ်. အဃိန့ၣ်ဒီး တခဲခဲန့ၣ် တကးဒံးဘၣ် ထံကီၢ်ဝဲန့ၣ်န့ၣ် ဘၣ်ဃးလၢကိးဝဲဒၣ်လၢ အဝဲကလံၤကျါမး ဒီးဝဲဒၣ်လၢ air trafficking ဘၣ်ဃးလၢကဘီယူၤန့ၣ် လဲၤယူၤတန့ၢ်လၢၤဘၣ်. မ့ၢ်ဝဲလၢတၢ်ခဲဖျၢၣ်နီၤ ကီၢ်တဘ့ၣ်န့ၣ် ဟဲန့ၣ် ပျဲဝဲခဲလၢာ်လီၤ. Air traffic န့ၣ် ဘၣ်ဃးလၢကဘီယူၤန့ၣ် လဲၤယူၤတန့ၢ်လၢၤဘၣ်. မ့ၢ်ဝဲလၢတၢ်ဒုးန့ၣ် ကကဲထီၣ်သ့ တကဲထီၣ်ဘၣ်သ့ မ့ၢ်ဝဲလၢ ခဲခဲန့ၣ် ပှၤလၢသုးလၢဟံးတၢ်စိတၢ်ကမီၤတဒူၣ် ဒီးပှၤလၢတဟံးဝဲ ပှၤလၢအကဲဝဲဒၣ်ပတဲလၢ ပကတဲမးလၢ democracy ဒီးသုးမးခဲ အဃိန့ၣ် တၢ်ဒုးန့ၣ် ကကဲထီၣ်သ့ တကဲထီၣ်ဘၣ်သ့ နာ်က့ဟီဒုန့ၣ် တၢ်လၢလီၤဆီတခါဟီဒုန့ၣ် အဝဲန့ၣ် ခီမီန့ၣ် ကွဲးလၢတၢ်ကစီၣ်ပူၤ ဖဲ July 26 သီန့ၣ် သုးန့ၣ် အဝဲခီမီဟံးဆူၣ်တၢ်တၢ်ကမီၤ ဒီးဖီၣ်ဝဲဒၣ် president မးနီၤ. အဝဲန့ၣ်ဖီၣ်ဝဲဒၣ် အဝဲကီၢ်ခိၣ်လီၤ. အဃိန့ၣ်ဒီး တၢ်လၢလီၤသူၣ်အိၣ်သးအိၣ်တခါဟီဒုန့ၣ် ဖဲဒ်အဝဲန့ၣ် United States န့ၣ် အဝဲ ပတုာ်ဝဲဒၣ်အစ့န့ၣ် 100 million financial support န့ၣ် လၢ USA ကဘၣ်ဟ့ၣ်န့ၣ် USA တဟ့ၣ်လၢၤဘၣ်. တၢ်ဂ့ၢ်န့ၣ်အိၣ်ကလုာ်ကလုာ်ခဲခဲန့ၣ် ဘၣ်ဃးလၢထံကီၢ်တဘ့ၣ်အဃိန့ၣ် အဃိန့ၣ်ဒီး ဘၣ်ဃးလၢသုးဟံးတၢ်စိတၢ်ကမီၤန့ၣ် တဲကတဲထီဘိလီၤ. တမ့ၢ်လၢအကကဲထီၣ်သးတဘျီဘၣ်န့ၣ် ကကတၢၢ်ဘၣ်. အဝဲန့ၣ်ကကဲထီၣ်သးထီဘိထီဘိလီၤ. ဝဲလၢ ထံကီၢ်တဘ့ၣ်လၢသုးဟံးတၢ်စိတၢ်ကမီၤန့ၣ် ဟံးဝံၤက့ၤလီၤမး. အဃိန့ၣ်ဒီး ထံကီၢ်တဘ့ၣ်အံၤန့ၣ် အဝဲန့ၣ် တၢ်လၢတၢ်ကဲထီၣ်သးန့ၣ် တၢ်ဒုးမ့ၢ်ကဲထီၣ်ဝဲန့ၣ် တၢ်ဒုးကကဲထီၣ်ဝဲဒၣ်လၢကီၢ်တဘျုးဘ့ၣ်ညါ. ဘၣ်မနုၤလဲၣ် Niger န့ၣ် အဝဲဒၣ် သဲဖးဝဲဒၣ်ခံက့, သဲဖးဝဲဒၣ်ခံက့န့ၣ် ပှၤအိၣ်ဝဲဒၣ်လၢ ခီမီန့ၣ် လၢအဝဲတက့န့ၣ် အဝဲတဒူၣ်န့ၣ် Chad ဒီး Sudan မ့ၢ်ဂ့ၤ, အဝဲဒၣ် Nigeria မ့ၢ်ဂ့ၤန့ၣ် အိၣ်လၢသုသ့ၣ်အိၣ်, ထံကီၢ်လၢအဝဲတပၤန့ၣ် မ့ၢ်တဲလၢအိၣ်မးလၢအစ့ၣ်လၢအဆွဲမးနီၤ. အဝဲန့ၣ် အိၣ်လၢအအိၣ်, လၢအဝဲတပၤဟီဒုန့ၣ် အိၣ်ဝဲဒၣ် Mali, အဝဲ Burkina Faso မ့ၢ်ဂ့ၤ Guinea မ့ၢ်ဂ့ၤန့ၣ် ထံကီၢ်တဘျုးဘ့ၣ်ယဲလီၤ. အဝဲကမ့ၢ်န့ၣ် ခီမီန့ၣ် ပှၤခံဒူၣ်မ့ၢ်ဒုးလိာ်သးန့ၣ် ထံကီၢ်လၢအိၣ်တၢ်ဃၢၤလၢအတုၤစ့ၣ်တဒူၣ်ဒီး ကၠိဆွဲန့ၣ် ကနုာ်လီၤခးစၢၤဝဲဒၣ်ခံကပၤလၢာ်လီၤ. အဃိန့ၣ်ဒီး တၢ်ဒုးမ့ၢ်ကဲထီၣ်န့ၣ် တၢ်ဒုးကကဲထီၣ်ဝဲလၢ Africa န့ၣ် အဒိၣ်ကတၢၢ်တဘျီလီၤ ပှၤတဲဝဲ. အဝဲန့ၣ် တၢ်တယာ်ကွီၢ်လၢ အဝဲဒၣ်လၢ history ပူၤန့ၣ် ကကဲဝဲတၢ် ကဲဝဲ Africa ထံကီၢ်လၢတၢ်ဒုးတၢ်ယၤကဲထီၣ်န့ၣ် အဝဲဒိၣ်ကတၢၢ်လီၤ တၢ်ဒုးမ့ၢ်ကဲထီၣ်န့ၣ်. နာ်က့ဟီဒုဒီး ခဲဒုးကျဲးစၢးဝဲဒ်သိးလၢတၢ်ဒုးတၢ်ယၤကဲထီၣ်အီၤမးနီၤ. အဝဲန့ၣ် တၢ်ဒုးတၢ်ယၤမ့ၢ်ကဲထီၣ်န့ၣ် ထံကီၢ်အိၣ်လၢအစ့ၣ်တဒူၣ်န့ၣ် ကနုာ်လီၤမၤသကိးဒၣ်လၢ ကနုာ်မၤစၢၤဝဲဒၣ်ပှၤလၢအစ့ၣ်တပူၤ, ထံကီၢ်လၢအဆွဲတဒူၣ်န့ၣ် ကနုာ်လီၤမၤစၢၤဝဲဒၣ်ထံကီၢ်လၢပှၤဆွဲတပူၤ. အဃိန့ၣ် ထံကီၢ်ဝဲအံၤန့ၣ် ထံကီၢ်တဘ့ၣ်န့ၣ် အိၣ်ဘူးဝဲကီၢ်တစးဘ့ၣ်ဘၣ်, ဒီးကီၢ်သ့ၣ်တဖၣ်န့ၣ် ကနုာ်လီၤမၤစၢၤအီၤ. ခီမီသ့ၣ်အခဲန့ၣ် ခဲခဲန့ၣ် ထံကီၢ်လၢကနုာ်လီၤမၤစၢၤအီၤလၢအိၣ်လၢအစ့ၣ်အဆွဲန့ၣ် ယၤဒီး Chad ဒီး Sudan န့ၣ် အဝဲန့ၣ်ကနုာ်လီၤမၤစၢၤဝဲဒၣ် Niger အဝဲန့ၣ် လၢ Mali, Burkina အဝဲ Burkina Faso ဒီး အဝဲ Guinea န့ၣ်ကနုာ်လီၤ. နီၢ်ကီၢ်န့ၣ် Nigeria အိၣ်ဒံး, ဖဲန့ၣ်ကီၢ်ဒံးတဘ့ၣ်ဘ့ၣ်န့ၣ် Libya မ့ၢ်ဂ့ၤ, အဝဲန့ၣ်ကနုာ်လီၤမၤစၢၤဝဲဒၣ်တဂၤလၢကစၢ်ပှၤလီၤ. ခီမီထံကီၢ်ဝဲသဲဖးခံက့ခဲခဲန့ၣ်. အဃိန့ၣ်ဒီး အကဲဝဲတၢ်ဘၣ်ယိၣ်လၢ Africa အဂီၢ်မးနီၤ. အဂၤတမံၤအီၤဒ်န့ၣ် ထံကီၢ်ဝဲန့ၣ် လၢတၢ်မၤနီၣ်မၤဃါပူၤန့ၣ် မ့ၢ်လဲၣ် တၢ်လၢ ပတဲလဲၣ် သုးဟံးထီၣ်တၢ်စိတၢ်ကမီၤန့ၣ် 21 န့ၣ်ဟံး 2021 ဒီးသုးဟံးတၢ်စိတၢ်ကမီၤ, 2022 ဒီးသုးဟံးတၢ်စိတၢ်ကမီၤ, 2023 ဒီးသုးဟံးတၢ်စိတၢ်ကမီၤလီၤ. အဃိန့ၣ် တၢ်လၢသုးဟံးတၢ်စိတၢ်ကမီၤန့ၣ် တမ့ၢ်တၢ်လၢအသီဘၣ်, မ့ၢ်တၢ်လၢအကဲထီၣ်သး ကဝဲလဲၣ်သ့လၢထံကီၢ်ကိးဘ့ၣ်ဒဲး ဒီးကဲထီၣ်သးတလီၢ်တလီၢ်လီၤ. အဃိန့ၣ် မ့ၢ်တၢ်လၢလီၤဆီဘၣ်. ဒီးအဝဲန့ၣ် မ့ၢ်တၢ်တခါလၢ အဝဲခဲအံၤန့ၣ် ပှၤဘၣ်ယိၣ်ဘၣ်ဘှီဝဲဒၣ်, ဒီးနာ်က့ဒုး ခဲကဲဒုး တၢ်ဒုးတၢ်ယၤတကဲဒံးဘၣ်. ဘၣ်ဆၣ်သနာ်က့ဒုး မ့မ့ၢ်လၢကလံၤကျါဒုး တၢ်ပ့ၤဃာ်အီၤလံ, လၢကဘီယူၤန့ၣ် လဲၤယူၤတန့ၢ်ဘၣ်မ့ၢ်လဲၣ်. သးဝဲဒၣ်လၢတၢ်ဒုးတၢ်ယၤမ့ၢ်ကဲထီၣ်ဒီး ထံကီၢ်လၢ ခီဖျိထံကီၢ်န့ၣ် သဲၣ်ဖးခံက့အဃိဒီး ပှၤအိၣ်လၢတၢ်ခိၣ်တၢ်ဃၢၤသ့ၣ် ကနုာ်လီၤမၤစၢၤခံခီယၢ်ဖးအဂီၢ်န့ၣ် ခီမီတၢ်ဒုးန့ၣ် ကဆူၣ်ဝဲခဲလၢာ်လီၤ. လၢကလံၤကျါဒီးကဆူၣ်, လၢဟီၣ်ခိၣ်လိၤဒီးတၢ်ဒုးန့ၣ်ကဆူၣ်မးအဃိန့ၣ် အဝဲန့ၣ် အကဲဝဲတၢ်လၢတၢ်လီၤဘၣ်ယိၣ်မးအဃိန့ၣ် အဲၣ်ဒိးတဲပၠးတခါဖဲဖဲန့ၣ်. အဃိန့ၣ်ဒီး အဝဲန့ၣ်မ့ၢ်ဒၣ်တၢ်တခါလၢ အဝဲဒၣ် ပကြၢးသ့ၣ်ညါမးနီၤ. အဝဲန့ၣ်ထံကီၢ်တဘ့ၣ်ဒီး ပကခိးကွၢ်ဒီးခါဆူညါဒီး မ့ၢ်ကမၤသးယလဲၣ်မးနီၤ. အဝဲန့ၣ်တၢ်လၢယအဲၣ်ဒိးတဲပၠးတနံၤညါ ဘၣ်ဃးလၢ Niger ထံကီၢ်မးနီၤ. Niger ကိးဝဲလၢ Niger အဝဲန့ၣ်ခိးကွၢ်မးနီၤ. အဃိန့ၣ် အဝဲန့ၣ်တနံၤညါကတဲပှဲၤအံၤလီၤ.